စံးဘျုးကစၢ်ယွၤဒိၣ်မးလီၤ. ပတုၤဃီၤဆူ 2025 နံၣ် 36 သီ တသီလံန့ၣ်လီၤ. ဆၢဂ့ၤဆၢဝါသကိးလိာ်ပသးလီၤ. မ်နံၣ်အသီကဟဲစိာ်န့ၢ်ပှၤလၢ တၢ်အိၣ်ဆူၣ်အိၣ်ချ့, တၢ်အီၣ်ကုၢ်အီပှဲၤဒီးတၢ်အတၢ်ဃူတၢ်ဖိးကိးဂၤဒဲးန့ၣ်တက့ၢ်. ဂီၤလၢအဂ့ၤလီၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤ တၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ် ဂုာ်ဟံးဃာ်က့ၤသးတဖျၢၣ်ဃီ. အ့းဖ့းစူးအဆၢဒိၣ် 4 အဆၢဖိ 3, ဂုာ်ဟံးဃာ်သုသးတဖျၢၣ်ဃီ လၢတၢ်ဃူတၢ်ဖိးအတၢ်စၢဃာ်အပူၤတက့ၢ်. တၢ်သးတလီၤပလိာ်အဃိန့ၣ် တၢ်လီၤမုၢ်လီၤဖးအိၣ်ထီၣ်ဝဲဒၣ်အါမးန့ၣ်လီၤ. လံာ်စီဆှံတဆၢအံၤဒုးသ့ၣ်နီၣ်ထီၣ်ပှၤလၢ ပကဘၣ်ဂုာ်ကျဲးစၢးအဂ့ၤကတၢၢ် ဒ်သိးပကဟံးဃာ်တၢ်သးတဖျၢၣ်ဃီ လၢယွၤအသးဟ့ၣ်လီၤပှၤခီဖျိ တၢ်ဃူတၢ်ဖိးလၢအစၢဃာ်ဟံးဃာ်ပှၤအဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်နီၢ်တဂၤဃီ အိၣ်ဒီးယွၤအသးတမံၤဃီ ဒ်ကစၢ်ယွၤကိးန့ၢ်ပှၤလၢတၢ်မုၢ်လၢ်တမံၤဃီအဂီၢ်အသိးန့ၣ်လီၤ. ပဝဲခရံာ်ဖိလံာ်ပျဲၢ်ဘီၣ်တဖၣ် ပအိၣ်ဒီးကစၢ်တဂၤဃီ, တၢ်စူၢ်တၢ်နာ်တမံၤဃီ, ဒီးတၢ်ဒိးဘျၢတမံၤဃီန့ၣ်လီၤ. နီၢ်နီၢ်န့ၣ် ပှၤဟီၣ်ခိၣ်ဖိခဲလၢာ်အပၢ်ကစၢ်ယွၤ အိၣ်ဝဲထဲတဂၤဧိၤန့ၣ်လီၤ. ဒီးကဲကစၢ်လၢတၢ်ခဲလၢာ်အဖီခိၣ်, ဒီးမၤတၢ်လၢပှၤခဲလၢာ်အဂီၢ်, ဒီးအိၣ်လၢပှၤခဲလၢာ်အပူၤလီၤ. သနာ်က့ပဝဲတဂၤစုာ်စုာ်န့ၣ် ပဘၣ်တၢ်ဟ့ၣ်လီၤပှၤလၢတၢ်ဘျုးတၢ်ဖှိၣ်လီၤလီၤဆီဆီ ဒ်ခရံာ်ဃီၣ်ဟ့ၣ်တၢ်အသိးန့ၣ်လီၤ. ယွၤမ့ၢ်ကစၢ်လၢအဟ့ၣ်ပှၤဟီၣ်ခိၣ်ဖိလၢတၢ်ဟ့ၣ်တဖၣ်န့ၣ်လီၤ. ပှၤတနီၤန့ၣ် ဟ့ၣ်ဒုးကဲထီၣ်ဝဲလၢတၢ်မၢဖိ, အဂၤတနီၤလၢဝံ, အဂၤတနီၤလၢပှၤစိာ်တၢ်သးခုကစီၣ်, အဂၤတနီၤန့ၣ် တၢ်အိၣ်ဖှိၣ်သရၣ်ဒီးသရၣ်သိၣ်လိတၢ်တဖၣ်န့ၣ်လီၤ. တၢ်အံၤန့ၣ် မ့ၢ်ဒ်သိးပှၤဂီၢ်မုၢ်တဖၣ်ကမၤတၢ်ခ့တၢ်ပှၤအတၢ်မၤ ဒ်ခရံာ်ဖိတဖၣ်အသိး, ဒီးဒ်သိးကမၤထီၣ်မၤထီခရံာ်အနီၢ်ခိအဂီၢ်န့ၣ်လီၤ. ဘၣ်ဆၣ် ယွၤအတၢ်ဟ့ၣ်လီၤဆီလၢပဒိးန့ၢ်ဘၣ်အီၤတဖၣ်န့ၣ် ပမ့ၢ်တမၤသကိးတၢ်လၢ တၢ်သးတဖျၢၣ်ဃီ တၢ်နာ်တမံၤဃီလၢခရံာ်အပူၤဘၣ်န့ၣ် တၢ်ကလဲၤကမၣ်အသးတမံၤမံၤလံန့ၣ်လီၤ. ဒီးတၢ်န့ၣ်ကမ့ၢ်ဒၣ် ပတၢ်သးဃူဃီၣ်လီၤပလိာ်ဒီးခရံာ်တအိၣ်ဝဲဘၣ်အဃိန့ၣ်လီၤ. ဒ်န့ၣ်အသိး ဒ်သိးပကကဲထီၣ်ပှၤဒိၣ်တုာ်ခိၣ်ပှဲၤတဖၣ် တုၤအထီၣ်ဘးဆူ ခရံာ်အတၢ်ဒိၣ်တုာ်ခိၣ်ပှဲၤ လၢလၢပှဲၤပှဲၤအဂီၢ်န့ၣ် စီၤပီလူးဒုးသ့ၣ်နီၣ်ထီၣ်ပှၤဒီး ဟ့ၣ်ဂံၢ်ဟ့ၣ်ဘါပှၤဒ်အံၤ, ပတမ့ၢ်လၢပှၤဖိသၣ်လၢအဘၣ်တၢ်ဆှၢကဒံဆှၢကဒါ, ဒီးထုးဝ့ၤဝီၤအီၤလၢ ပှၤလီန့ၢ်တၢ်ဖိအတၢ်သိၣ်လိသီလိ, အကလံၤလၢအဆှၢကမၣ်ပှၤခီဖျိ တၢ်လီတၢ်ဝ့ၤအတၢ်ကူၣ်သ့န့ၣ်လၢၤဘၣ်. လံာ် 1 မိၤၡ့အဆၢဒိၣ် 13 ပာ်ဖျါဝဲ တၢ်အ့ၣ်လိာ်ဆိးက့အိၣ်ထီၣ်ဝဲလၢ ပှၤလၢအကွၢ်စီၤအၤဘြၤဟၣ်အဆၣ်ဖိကီၢ်ဖိ, ဒီးပှၤလၢအကွၢ်စီၤလိာ်အဆၣ်ဖိကီၢ်ဖိတဖၣ်အဘၢၣ်စၢၤန့ၣ်လီၤ. စီၤအၤဘြၤဟၣ်စံးဘၣ်စီၤလိာ်, ပမ့ၢ်ပှၤဒီဘူးဒီတံၢ်လီၤ. နပှၤဒီးယပှၤတဖၣ်တကြၢးအ့ၣ်လိာ်ဆိးက့လိာ်အသးဘၣ်. လၢတၢ်န့ၣ်အဃိ, မ်ပကအိၣ်လီၤဖးသကိးလိာ်ပသးတက့ၢ်. ဃုထၢတၢ်လီၢ်တတီၤလၢ နသးလီအီၤလၢကီၢ်အံၤအပူၤ, ဒီးလဲၤနဲကျဲတဘိ, ဒီးယကလဲၤယဲကျဲတဘိလီၤ. တၢ်အိၣ်လီၤဖးအံၤန့ၣ် မ့ၢ်စီၤအၤဘြၤဟၣ်ဂုာ်ဟံးဃာ်က့ၤ တၢ်သးတဖျၢၣ်ဃီ, ဘၣ်ဃးတၢ်ဃူတၢ်ဖိးအတၢ်စၢဃာ်န့ၣ်လီၤ. စီၤလိာ်ဃုထၢထီၣ်ဝဲ ထံကျိယၤဒ့ၣ်အတၢ်ပၢၤခိၣ်ဒီဘ့ၣ်ညါ လၢအဂီၢ်ဒၣ်ဝဲဒီး သူးကွံာ်အသးဆူမုၢ်ထီၣ်တကပၤန့ၣ်လီၤ. အခါဖဲန့ၣ် မ့ၢ်တၢ်အကတီၢ်လၢယွၤတချုးမၤဟးဂီၤဝ့ၢ်စဒိၣ်ဒီးကမိရၤဒံးဘၣ်န့ၣ်လီၤ. တံတူးအဆၢဒိၣ် 3 စံးဝဲဒၣ်, တၢ်ဂ့ၢ်လိာ်ဘှီလိာ်ကလီကလီ, တၢ်ယၢၤထီၣ်ဖးထီတၢ်ဟဲလီၤစၢၤတဖၣ်, တၢ်အ့ၣ်လိာ်ဆိးက့လိာ်သးဒီး တၢ်ထီဒုၣ်ထီဒါလိာ်သး လၢတၢ်သိၣ်တၢ်သီအဃိတဖၣ်န့ၣ် ပဒ့ၣ်ဟးဆှဲးအီၤတက့ၢ်. တၢ်သ့ၣ်တဖၣ်အံၤအဘျုးဒီးအလုၢ်အပှ့ၤတအိၣ်ဘၣ်. ပှၤတဂၤလၢဒုးအိၣ်ထီၣ်တၢ်လီၤဖးတဖၣ်န့ၣ် ဟ့ၣ်ပလီၢ်အီၤတဘျီခံဘျီဝံၤအလီၢ်ခံ တဘၣ်ကနၣ်ဃုာ်အီၤလၢၤတဂ့ၤ. နသ့ၣ်ညါလၢပှၤဒ်န့ၣ်တဂၤန့ၣ် ဟးသဒၣ်ကျဲမ့ၢ်ကျဲတီလံ, ဒီးအတၢ်ဒဲးဘးတဖၣ်န့ၣ် အုၣ်အသးလၢအဝဲမၤကမၣ်တၢ်န့ၣ်လီၤ. ဒီပုၢ်ဝဲၢ်သးဘိသ့ၣ်, က့ၤဂီၤလၢအလီၤဆီလိာ်အသးတဖၣ်ခဲလၢာ်န့ၣ် ဘၣ်တၢ်ဒုးစဲဘူးအီၤလၢနီၢ်တဂၤဃီအပူၤလီၤ. ဖဲက့ၤဂီၤတဖၣ်အံၤမၤသကိးတၢ်ဒ်အဂ့ၤမၤဝဲအသိးန့ၣ် နီၢ်ဒီတဂၤညါဒိၣ်ထီၣ်ထီထီၣ်ဒီး မၤထီၣ်မၤထီလီၤက့ၤအသးခီဖျိ တၢ်အဲၣ်တၢ်ကွံန့ၣ်လီၤ. လၢတၢ်န့ၣ်အဃိ ဒ်သိးတၢ်လီၤမုၢ်လီၤဖးန့ၣ် အသုတဒုးအိၣ်ထီၣ်တၢ်ဟးဂူာ်ဟးဂီၤတဂ့ၤအဂီၢ်, မ်ပကဂုာ်ဟံးဃာ်သးတဖျၢၣ်ဃီ လၢတၢ်ဃူတၢ်ဖိးအတၢ်စၢဃာ်အပူၤအဂီၢ် မ့ၢ်တၢ်ဒုးသ့ၣ်နီၣ်ထီၣ်ဒီး ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်လီၤ. မ်ယွၤလၢအမူဝဲတဂၤကဆိၣ်ဂ့ၤဘၣ် ပှၤဒိကနၣ်တၢ်ဖိသ့ၣ်တဖၣ် ကိးဂၤဒဲးန့ၣ်တက့ၢ်.